ဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါအံၤ ဟံးန့ၢ်ကဒီးဝဲတၢ်ကစီၣ်လၢ KIC အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်တခါအံၤအခိၣ်တီဒ်အံၤ, တဲဝဲဒၣ်မဲာ်ပြ့ခံ ပယီၤသုးကလၢၤ လၢတၢ်ထီၣ်န့ၢ်လံဘၣ်ဆၣ်, တၢ်ထီၣ်န့ၢ်လံဘၣ်ဆၣ် ဒုးယၤခိၣ်ဒီးသုးရ့ၣ်ခိၣ်တုၤခဲအံၤ တၢ်လူၤဖီၣ်ဝဲတန့ၢ်ဒံးဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးယဆိကမိၣ်သးကမ့ၢ်ကဒီးဝဲတၢ်ကစီၣ်ပိာ်ထွဲတခါ လၢဖဲယတဲဂုာ်တံၤသကိးသ့ၣ်တဖၣ်စ့ၢ်ကီးဖဲမဟါ, ဘၣ်ဃးဒီးသုးကလၢၤတဖျၢၣ်အံၤအဂ့ၢ်အကျိၤ, အဝဲန့ၣ်ဒီး KIC ကွဲးအါထီၣ်ကဒီးဝဲတဲဝဲဒၣ်လၢ ဒုးယၤခိၣ်ဒီးအသုးရ့ၣ်ခိၣ်န့ၣ် တုၤလၢခဲအံၤ တၢ်လူၤဖီၣ်ဝဲဒၣ်တန့ၢ်ဒံးဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ February 3 သီ 2025 ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်ခိၣ်တီဖီလာ်ကွဲးဝဲဒၣ်ဒ်အံၤ, KNU ကညီဒီကလုာ်စၢဖှိၣ်ကရၢ ဒူသထူၣ်ကီၢ်ရ့ၣ် သုးက့တၢ ဘံလ့ကီၢ်ဆၣ် ခီၣ်ချ့သုးရ့ၣ် ခမရ 405 မဲာ်ပြ့ခံ ပယီၤသုးကလၢၤအံၤ ဖဲလါ February ထီၣ် 1 သီအနံၤ ဟီၣ်ကဝီၤ KNLA သုးပာ်ဖှိၣ်ထီၣ်န့ၢ်ဝဲသုးကလၢၤအံၤဒီးဘၣ်ဆၣ် မ့မ့ၢ်ဒုးယၤခိၣ်ဒီးသုးရ့ၣ်ခိၣ်န့ၣ် ဃ့ၢ်ဖျိးထီၣ်တုၤလၢခဲအံၤ တၢ်လူၤဖီၣ်ဝဲတန့ၢ်ဒံးဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်ဒီးလၢသုးက့တၢတကပၤ ဒ်သိးဒီးယတဲဂုာ်တံၤသကိးဖဲအပူၤကွံာ်န့ၣ် မ့မ့ၢ်လၢပယီၤသုးကလၢၤတခါအံၤန့ၣ်ဒီး ကိးဝဲဒၣ် ခီၣ်ချ့သုးရ့ၣ် ခမရ 405 မဲာ်ပြ့ခံ အသုးကလၢၤ အဃိသတးဒီးန့ၣ်ဒီး တၢ်ထီၣ်ဒုးတၢ်ထီၣ်န့ၢ်ဝဲဒၣ်လၢလါထီၣ် 1 သီလံလၢအတဟါလံ ဘၣ်ဆၣ်နာ်က့ဒီးတဲဝဲဒၣ် ဒုးယၤခိၣ်ဒီးအသုးရ့ၣ်ခိၣ်န့ၣ် တၢ်ဖီၣ်ဝဲဒၣ်တချုးဒံးဘၣ် ဒီးတၢ်ဒုးဆိကမိၣ်စံၣ်ဖျိးဖးယံာ်လံသုနၤ ပတီၢ်လၢတၢ်ခိၣ်တၢ်နၢ်ကဲန့ၣ်ဒုးမ့ၢ် တမူတကိးဟဲမၤစၢၤအိၣ်လံဧါ အတၢ်တခါန့ၣ်ဒုးပတဲတသ့ဘၣ်မ့ၢ်နီၤ. ဒီးတခါလီၤယဲနၤ ပှၤတၢ်ကစီၣ်တခါအံၤ ယထံၣ်ယိၤအတၢ်ကစီၣ်ကွဲးလီၤဝဲဒၣ်က့ ကွဲးဝဲမဲာ်ပြံး မဲာ်ပြံး ယဆိကမိၣ်သးကမ့ၢ်တၢ်တခါအံၤလီၤ မဲာ်ပြံးလီၤ. ယိၤတၢ်ကစီၣ်ယထံၣ်ကွဲးလီၤဝဲဒၣ်အိၣ်ခံခါသၢခါက့ တၢ်မတၤကွဲးဝဲဒၣ်တထီဘၣ် လၢသုးက့တၢတကပၤက့လီၤ လီၤဂာ်ဘၣ်ယၤကွဲးဝဲဒၣ်ကကန့ၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲတၢ်ထီၣ်န့ၢ်မဲာ်ပြ့ခံသုးကလၢၤအံၤအခါ တၢ်မၤန့ၢ်ကျိချံပှၤသၣ်အမဲာ်ညါ တၢ်ဖီၣ်န့ၢ်ဝဲသုးခိၣ်ဖိ ဃုာ်ဒီးအပှၤကအိၣ် 20 ဘျဲၣ်ညါ ဒီးဘၣ်ဆၣ် မ့မ့ၢ်လၢဒုးယၤခိၣ်ဒီးသုးရ့ၣ်ခိၣ်ခံဂၤ ဃုာ်ဒီး ပှၤအဂၤ 20 ဃၣ်ဃၣ် ဃ့ၢ်ဖျိးထီၣ်တုၤလၢခဲအံၤ တၢ်လူၤဖီၣ်ဝဲအဖၢမုၢ်အဂ့ၢ်န့ၣ် သုးက့ပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. အဝဲန့ၣ်ဒီး သုးက့ ပှၤဘၣ်မူဘၣ်ဒါ အဝဲဒၣ် ပာ်ဖျါထီၣ်ဝဲဒၣ် ဘၣ်ဃးဒီးတဲဝဲဒၣ်လၢ ဘၣ်တၢ်လူၤဖီၣ်က့ၤဝဲဒၣ်ပယီၤသုးလၢအစံၣ်ဖျိးန့ၣ် တဲဝဲကအိၣ်အဂၤ 20 ဃၣ်ဃၣ် စံၣ်ဖျိးထီၣ်ကွံာ်ဝဲဒၣ် ဝံၤဘျီန့ၣ်ဒီး အသုးခိၣ်သုးနၢ်သ့ၣ်တဖၣ်န့ၣ်လီၤ. မ့မ့ၢ်လၢယိၤတၢ်ကစီၣ်န့ၣ် အဝဲကွဲးဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤစ့ၢ်ကီး လီၤဂာ်ဘၣ်ယၤတဲဝဲဖီၣ်ဝဲဒၣ်ချုး 29 ဂၤ လၢယိၤတၢ်ကစီၣ်န့ၣ် မၤဝဲဒၣ်အနီၣ်ဂံၢ်နီၣ်ဒွးကန့ၣ်ညါ ဘၣ်ဆၣ်နာ်က့လၢကညီတၢ်ကစီၣ်န့ၣ် ဒုးတဲဝဲဒၣ် 20 ဘျဲၣ် ဘျဲၣ်ခီပှဲၤဂၤလဲၣ်ခီန့ၣ်ဒီးတဖျါဘၣ်. မ့မ့ၢ်လၢယိၤတၢ်ကစီၣ်ဒုးတဲဝဲဒၣ်ဖီၣ်ချုး 29 ဂၤန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါကအံၤ တဲဝဲဘၣ်ဃးတၢ်ဂ့ၢ်အံၤ သုးက့တၢ သုးက့ခိၣ် သုးခိၣ်ကျၢၢ်ဖိ စီၤစိမ့ၣ်ထွ့ စံးဝဲလၢ ဒုးယၤခိၣ်ဒီးသုးရ့ၣ်ခိၣ်လၢအစံၣ်ဖျိးတဖၣ်န့ၣ် တဂီၤညါအံၤ ပှၤလူၤတရီးဘၣ်ဖၢလီၤ. ပှၤဖီၣ်တန့ၢ်ဒံးဘၣ် ယဆိကမိၣ်တနံၤအံၤဒုး ကဘၣ်ဖျိးထီၣ်တထံၣ်ထံၣ်ဒါခီ ပှၤလၢအစံၣ်ဖျိးတဖၣ်န့ၣ် အနီၣ်ဂံၢ်ကအိၣ်တ့ၢ်က့ၤအဂၤ 20 ဒ်န့ၣ်လီၤ. ခဲအံၤပယီၤသုးလၢပှၤကဝီၤဃာ်အီၤတဖၣ်န့ၣ် ပှၤတဲလၢအကျဲကတံာ်လၢာ်လံ တဲဝဲဒ်န့ၣ်အဂ့ၢ်န့ၣ် စံးဝဲဒၣ်န့ၣ်လီၤ. အခီပညီန့ၣ်ဒုးပှၤ မ့မ့ၢ်ဒ်သိးလၢသုးက့ခိၣ်တဲဝဲဒၣ်ဒုး ဖျိးတယံာ်ဘၣ်ပှၤဝဲအံၤ အခီပညီပှၤလူၤအခံဘူးဘူးကချုးဘူးဘူးကချုးလီၤ. မ့မ့ၢ်တၢ်အိၣ်သးကကါအံၤမး မ့မ့ၢ်ကန့ၣ်ဒုး ယကနၣ်ဃီဒုးပှၤကချုးဒၣ်ခီလီၤ. မ့မ့ၢ်ဒ်န့ၣ်မး ယဆိကမိၣ်သးဒီးစံၣ်တၢ်န့ၣ်ဒုး မ့တမ့ၢ်အမဲာ်လီၢ်ခီၣ်ခးဘၣ်ဒီးအလီၤကတၢၢ်တၢ်ခီ ယဆိကမိၣ်ဂဲၤဂဲၤပှၤဖီၣ်ချုးလီၤတၢ်တခါအံၤ ပမ့ၢ်ကနၣ်ဒ်သိးဒီးသုးက့ခိၣ်တဲဝဲဒၣ်အသိးန့ၣ် ဝံၤဘျီန့ၣ် ကွဲးကဒီးဝဲတဲဝဲပယီၤသုးအဂၤ 20 ဃၣ်ဃၣ် လၢအဃ့ၢ်ပူၤဖျဲးထီၣ်တဖၣ်အံၤအကျါ ပှၤအခိၣ်ဒိၣ်ခံဂၤလၢအမ့ၢ် သုးခိၣ်ဒိၣ်စိ သဲၣ်လွံၣ်အူအံၤ မ့ၢ်ဝဲပတြီၤဒုးယၤခိၣ်, ဒီးမ့မ့ၢ်လၢသုးခိၣ်ဒိၣ်ဂီၢ်ဂ့ၤ စဲသူရထ့အံၤန့ၣ် မ့ၢ်ဝဲသုးရ့ၣ်ခိၣ်အဂ့ၢ်န့ၣ် သ့ၣ်ညါဘၣ်လၢသုးက့ပှၤဘၣ်မူဘၣ်ဒါအအိၣ်န့ၣ်လီၤ. အမံၤအသၣ်အိၣ်ခဲလၢာ်လံမုၢ် တၢ်အံၤဘၣ်တၢ်မၤနီၣ်ဃာ်ဝဲ သုးခိၣ်ဒိၣ်စိ သဲၣ်လွံၣ်အူ အဝဲအံၤမ့ၢ်ဝဲဒၣ်တဲဝဲပတြီၤဒုးယၤခိၣ်, ပတြီၤဒုးယၤခိၣ်န့ၣ် မ့ၢ်မတၤဒ်လဲၣ်နၤ, ဒုးယၤခိၣ်ဃီ, မ့မ့ၢ်ဒုးယၤခိၣ်န့ၣ်ဒုး ပနၢ်ပၢၢ်သ့မး မ့ၢ်ပတြီၤတခါအံၤ, ပတြီၤ အဝံသးစူၤ, ယတတဲညီလၢၤဘၣ်, တသ့ၣ်ညါဂ့ၢ်ကျိၤဘၣ် ယမ့ၢ်တဲ ကဟီၣ်ကံဟီၣ်စးကဒီး, မ့မ့ၢ်လၢဆူမဲာ်ညါတဂၤန့ၣ်ဒီး အမံၤလၢ သုးခိၣ်ဒိၣ်ဂီၢ်ဂ့ၤ စဲသူရထ့, အအံၤတဂၤအံၤတဲဝဲဒၣ်မ့ၢ်ဝဲဒၣ်သုးရ့ၣ်ခိၣ်, အဝဲအံၤပှၤခံဂၤ လၢအဒိၣ်ကတၢၢ်လၢအစံၣ်ဖျိးဝဲဒၣ် လၢမဲးပြ့ခံ သုးကလၢၤအပူၤအံၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တကတီၢ်ဃီ ဖဲတၢ်ထီၣ်န့ၢ်သုးကလၢၤအံၤအခါန့ၣ် ပယီၤသုးသံဘၣ်ဒိဘၣ်ထံးဝဲအါမး, ဒီးဒ်န့ၣ်အသိး တၢ်ဒုးဘျီဝဲအံၤ တၢ်ပၢၢ်ဆၢသုးပာ်ဖှိၣ်ကရူၢ်တကပၤ ဘၣ်ဟ့ၣ်လီၤကွံာ်အသးသမူခံဂၤအဂ့ၢ်န့ၣ် FFD ထုးထီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤ. နၤ အဝဲ လၢတၢ်ဒုးအပူၤတဘျီညါအံၤနီၤ တၢ်လၢပတဆၢနၢ်ဟူဘၣ်ဒီး ပနၢ်ဟူဘၣ် လၢပပှၤတကပၤ တဲဝဲဒၣ်ဟ့ၣ်လီၤကွံာ်ဝဲဒၣ်အသးသမူခံဂၤန့ၣ်လီၤ. တၢ်တခါအံၤဒီးမ့ၢ်တၢ်လၢလီၤသးဘၣ်ဒိလီၤ. ဘၣ်ဆၣ်နာ်က့န့ၣ်ဒီး ပဘၣ်စံးဘျုးက့ၤအသုဝဲသ့ၣ်တဖၣ်လၢမၤ အသုဝဲမၤမူဒါဂ့ၤဒိၣ်မး, မၤမူဒါလၢလၢပှဲၤပှဲၤဒိၣ်မး, ပှၤခံဂၤအံၤ လၢမ့ၢ်အအိၣ်ဒီးဟံၣ်ဖိဃီဖိ မ့မ့ၢ်ပှၤသဘျ့အဒုးပတဲတဘၣ်ဘၣ်, ပဟ့ၣ်ဂံၢ်ဟ့ၣ်ဘါက့ၤ အဒူၣ်ဖိထၢဖိလၢအိၣ်လီၤတဲာ်က့ၤ သ့ၣ်တဖၣ် အသုဝဲသ့ၣ်တဖၣ်န့ၣ်ဒီး ကပာ်ဆူၣ်အသး လၢတၢ်လီၤမၢ်တဘျီညါအံၤ, ဒီး မ်ဒူၣ်ဖိထၢဖိသ့ၣ်တဖၣ်ကပာ်ကဖၢလၢသး လၢသုဖိခွါသုဖိမုၣ်လၢဟ့ၣ်လီၤကွံာ်အသးသမူလၢတၢ်တဘျီညါအံၤ မ့ၢ်ပှၤလၢအဲၣ်ထံကီၢ်စဲၣ်နီၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် လၢန့ၣ်အမဲာ်ညါ တၢ်ထီၣ်သုးကလၢၤဘျီဝဲအံၤ တၢ်မၤန့ၢ်ဝဲ howitzer တခိၣ် 120 မမ ကျိဖးဒိၣ် ဃုာ်ဒီးကျိချံ 60 မမ ကျိဖးဒိၣ် ဃုာ်ဒီးအချံ ဃုာ်ဒီးကျိဖးဒိၣ်ကျိဖိ ကျိချံပှာ်သၣ် ဃုာ်ဒီးစဲး တၢ်ဖိတၢ်လံၤ လၢအဂၤတဖၣ်ပၣ်ဃုာ်ဝဲအါမးအဂ့ၢ်န့ၣ် သ့ၣ်ညါဘၣ်လၢသုးက့ပှၤဘၣ်မူဘၣ်ဒါအအိၣ်န့ၣ်လီၤ. တၢ်စုကဝဲၤန့ၣ်ဒုး ပာ်ဖျါထီၣ်ဝဲဒၣ်တဘျုးမျိုးညါက့ၤ လၢယိၤတၢ်ကစီၣ်န့ၣ်ဒုး အဝဲမ့မ့ၢ်လၢ howitzer န့ၣ်ဒုး ပာ်ဖျါဝဲဒၣ်နၤ, န့ၢ်ဝဲဒၣ် howitzer တခါ တဲဝဲဒၣ်ကကန့ၣ်, ဝံၤဘျီန့ၣ် ကွဲးကဒီးဝဲဒၣ် ဒ်န့ၣ်အသိး မဲးပြ့ခံသုးကလၢၤ လၢတၢ်ထီၣ်န့ၢ်ဝဲခဲအံၤန့ၣ် အိၣ်ဆီလီၤအသး လၢဘံလ့ကီၢ်ဆၣ်အပူၤ န့ၢ်ဝဲ လၢအနံၣ် 40 ဘျဲၣ်လံ, ဒီးသုးကလၢၤအံၤ အိၣ်ဘူးဒီး မုၢ်တြီၢ်ကီၢ်ရ့ၣ်သုးက့ယဲၢ်တကးဒံးဘၣ် သုးကလၢၤအံၤ အရ့ဒိၣ်လၢသုးကီၣ်ကး အဒုးယၤဂ့ၢ်ဝီပူၤထဲလဲၣ်အဂ့ၢ်န့ၣ် သုးက့တၢ သုးက့ခိၣ် သုးခိၣ်ကျၢၢ်ဖိ စီၤစိမ့ၣ်ထွ့စံးဝဲဒၣ်ဒ်အံၤန့ၣ်လီၤ. အနၤ ပကလဲၤကနၣ်ပၠးကွၢ်ထံၣ်တဲဝဲဒၣ် မ့ၢ်သုးကလၢၤတဖျၢၣ်လၢအရ့ဒိၣ်လၢပယီၤသုးသ့ၣ်တဖၣ်အဂီၢ်ဒိၣ်မး, သုးက့ခိၣ်ပာ်ဖျါဝဲဒၣ်ကကါအံၤ တဲဝဲသုးကလၢၤတဖျၢၣ်အံၤ အိၣ်ဆီလီၤအသးအနံၣ် 40 ဘျဲၣ်လံ, အတၢ်ပညိၣ်မိၢ်ပှၢ်န့ၣ် ကလဲၤထီၣ်ဆူဖၣ်ပူၣ် မ့ၢ်ဝံၤဘံလ့အံၤ လဲၤဃီၤဆူကၠဲးထိၣ်ကီၢ်ဆၣ် သုတန့ၢ်တဂ့ၤအဂီၢ်န့ၣ် သုးကလၢၤဝဲအံၤ မၤတံာ်တာ်ပကျဲ လၢသုးကလၢၤအံၤအဃိ ပကလဲၤဆူကၠဲးထိၣ်တကပၤန့ၣ် ပဘၣ်ကွၢ်တၢ်အိၣ်သးဝံၤမး ပလဲၤလီၤအဂ့ၢ်န့ၣ် စံးဝဲန့ၣ်လီၤ. ကဲထီၣ်တၢ်နီၣ် ကဲထီၣ်တၢ်ဘျး ဖးဒိၣ်ညါလၢဒုးယၤတကပၤန့ၣ်လီၤ. ဝံၤဘျီန့ၣ် လၢကတၢၢ်န့ၣ်ဒီး အဝဲကွဲးက့ၤဝဲဒၣ်ကကါအံၤ, တဲဝဲတၢ်လဲၤထီၣ်ခးမဲးပြ့ခံပယီၤသုးကလၢၤဘျီဝဲအံၤန့ၣ် မ့ၢ်ဝဲဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ်တဖၣ်, ကညီဒီကလုာ်ဂၢၤသးကရၢ KNDO ဃုာ်ဒီး PDF, BPLA, Force for Federal Democracy ကိးလၢ FFD သုးပာ်ဖှိၣ်သ့ၣ်တဖၣ် ပာ်ဖှိၣ်ထီၣ်ဒုးသကိးဝဲတၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်ဒီးပၣ်ဝဲဒၣ် KNLA, KNDO, PDF, BPLA, FFD သ့ၣ်တဖၣ် အသုဝဲသ့ၣ်တဖၣ် မၤသကိးတၢ်ဒီးပဝဲဒၣ်သ့ၣ်တဖၣ် အဃိသတးဒီးန့ၣ်ဒီး လၢတၢ်ဖံးသကိးမၤသကိးတဘျီညါအံၤန့ၣ် တၢ်ထီၣ်မၤန့ၢ်ကွံာ်ဝဲဒၣ်သုးကလၢၤတဖျၢၣ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် KIC အတၢ်ကစီၣ်, တၢ်ကစီၣ်တခါန့ၣ်လၢယိၤအတၢ်ကစီၣ်ကွဲးဝဲဒၣ်တထီဘၣ် အိၣ်တ့ၢ်က့ၤတစဲးလၢယကတဲအါထီၣ်ဂ့ၤတံၤသကိး, အဝဲတဲဝဲဒၣ် သုးကလၢၤတဖျၢၣ်အံၤန့ၣ် ဒ်သိးဒီးအဝဲကညီတၢ်ကစီၣ်ပာ်ဖျါဝဲဒၣ်အသိးလီၤ. တဲဝဲဒၣ်လၢ ဖီၣ်တမူဝဲဒၣ်ချုး 29 ဂၤ, ဒီးစံၣ်ဖျိးဝဲဒၣ်အဂၤ 20 ဘျဲၣ်, အဝဲတဲဝဲဒၣ်ကကါအံၤ တၢ်ဒုးန့ၣ် ယံာ်ဒၣ်ထဲတခီနၣ်ရံၣ်လီၤ. တဲဝဲဒၣ်ကကါန့ၣ်မ့ၢ်နီၤ ယိၤတၢ်ကစီၣ်န့ၣ် ဖဲတၢ်လဲၤထီၣ်ခးသုဝဲသ့ၣ်တဖၣ်န့ၣ် ယံာ်တခီနၣ်ရံၣ်ဝံၤဘျီန့ၣ်ဒီး ပယီၤအသုးကလၢၤတဖျၢၣ်လီၤလီၤ. လီၤအခါန့ၣ်ဒီးတဲဝဲဒၣ် လီၤဝဲဒၣ် အဲၣ်ဒိးတဲဝဲဒၣ်လၢအလီၤညီ ဟဲသးခီဖျိလၢတဲဝဲပယီၤသုးန့ၣ် အသုဝဲသ့ၣ်တဖၣ်န့ၣ် အသူၣ်တအိၣ်အသးတအိၣ်လၢအကဒုးတၢ် အကခးတၢ် ကခီဆၢတၢ်လၢၤဘၣ် တဲဝဲဒၣ်ဒ်န့ၣ် အဃိသတးဒီးဟ့ၣ်လီၤကွံာ်အသး ပာ်ဖီၣ်တမူအချုး ဟ့ၣ်လီၤကွံာ်အသး 29 ဂၤညါ တဲဝဲဒၣ်ဒ်န့ၣ် တဲဝဲဒၣ်ခီဖျိလၢအသုဝဲသ့ၣ်တဖၣ် သူၣ်ဂံၢ်ဘါသးဂံၢ်ဘါတအိၣ်လၢၤဘၣ်န့ၣ်ဒီး တနီၤန့ၣ် တဲဝဲဒၣ် တၢ်မၤစၢၤလၢကဟဲဝဲဒၣ် စ့ၢ်ကီးသ့ၣ်ဆိကမိၣ်သး တဟဲလၢၤစ့ၢ်ကီးဘၣ်, တၢ်ကစီၣ်လၢယိၤမ့ၢ်ကွဲးဖျါဝဲဒၣ်ဒ်န့ၣ် အိၣ်စ့ၢ်ကီးန့ၣ်လီၤ. အနီၢ်ကီၢ်န့ၣ် ကွဲးဃာ်ဝဲဒၣ်လၢအစ့ၢ်ကီးလၢကဟဲမၤစၢၤတၢ် အမံၤအသၣ်အံၤ ယတိၢ်တန့ၢ်လၢၤဘၣ်, မ့ၢ်ဖဲလဲၣ်တတီၤလဲၣ် ယတိၢ်တန့ၢ်လၢၤဘၣ်. အဝဲတၢ်ဂ့ၢ်လၢယတိၢ်န့ၢ်နမၤသးဒ်န့ၣ်မ့ၢ် လၢယိၤတကပၤန့ၣ် ကွဲးဝဲဒၣ်ကကန့ၣ် တၢ်မၤစၢၤဒီးဟဲတတုၤလၢၤဘၣ်, ဝံၤဘျီန့ၣ်ဒီး အသးတအိၣ်လၢကခီၣ်ဆၢတၢ်ထဲန့ၣ်တလၢၤဘၣ် အဲၣ်ဒိးတဲဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီန့ၣ်ဒီး ဝံသးစူၤကွဲးအါထီၣ်ကဒီးဝဲဒၣ်တစဲး တဲဝဲဒၣ်လၢ ပှၤသုးဖိလၢဘၣ်တၢ်ဖီၣ်အီၤသ့ၣ်တဖၣ်န့ၣ် တဲဝဲဒၣ်ဘၣ်တၢ်အံးထွဲကွၢ်ထွဲ, ဘၣ်တၢ်လုၢ်အီၣ်လုၢ်အီအသုဝဲသ့ၣ်တဖၣ် မုၢ်မုၢ်နီၢ်နီၢ်န့ၣ်လီၤ. အဝဲန့ၣ်လၢယိၤတၢ်ကစီၣ်ကွဲးဃာ်ဝဲဒၣ်ကကန့ၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် KIC အတၢ်ကစီၣ်, မ့ၢ်ဝဲတၢ်ကစီၣ်ပိာ်ထွဲ မဲာ်ပြ့ခံပယီၤသုးကလၢၤအတၢ်ကစီၣ်ပိာ်ထွဲန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.